ပှဲၤဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ တုၤနစုဝဲသ့ၣ်တဖၣ်ကစံးလၢပှၤကလုာ်တဖၣ်အကျါန့ၣ်, ယွၤမၤတၢ်တအိၣ်လၢအဂီၢ်လီၤ. ယွၤမၤတၢ်တအိၣ်လၢပဂီၢ်ဒီးပသးခုလၢအဃိလီၤ. ယွၤဧၢ, ဃၣ်ကတၢၢ်က့ၤပတၢ်ကဲကုၢ်, ဒ်ထံကျိအိၣ်လၢကလံၤထံးတခီအသိးန့ၣ်တက့ၢ်. ပှၤလၢအဖှံတၢ်အိၣ်ဒီးမဲာ်ထံလီၤန့ၣ် ကကူးက့ၤတၢ်အိၣ်ဒီးတၢ်သးခုလီၤ. လဲၤဝဲ, လဲၤဝဲမဲာ်ထံလီၤဒီးဖှံတၢ်ဒ်န့ၣ်, ဟဲက့ၤဟဲက့ၤတၢ်သးခုအိၣ်ဒီးအဘုကဒိၣ်သ့ၣ်တဖၣ်န့ၣ်လီၤ. 6 နံၣ်တၢ်ဆိၣ်ဂ့ၤ, 6 နံၣ်ယွၤမၤတၢ်အဒိၣ်, 6 နံၣ်တၢ်ကူးဘၣ်က့ၤ သးသမူလၢကစၢ်ယွၤအဂီၢ်, ဒီးပနာ်လၢခရံာ်ကစၢ်အမံၤဒိးဘၣ်တၢ်စံးထီၣ်ပတြၢၤလၢခရံာ်အတၢ်အိၣ်ဖှိၣ်န့ၣ်လီၤ. သးအိၣ်ဆၢဂ့ၤဆၢဝါဘၣ်ခရံာ်တၢ်အိၣ်ဖှိၣ်, ဒ်စီၤယိၤဟၣ်သးပှၢ် ဆၢဂ့ၤဆၢဝါဝဲဒၣ်ခရံာ်တၢ်အိၣ်ဖှိၣ်တဖၣ်, လၢလံာ်လီၣ်ဖျါဆၢဒိၣ် 1 ဆၢဖိ 4 တုၤလၢ 6 န့ၣ် စံးဝဲဒၣ်အံၤ, ယၤစီၤယိၤဟၣ်, ယစံးဘၣ်တၢ်အိၣ်ဖှိၣ်နွံဖှိၣ်လၢကီၢ်အၤစံၣ်အပူၤန့ၣ်, တၢ်ဘျုးတၢ်ဖှိၣ်တၢ်ဃူတၢ်ဖိး လၢပှၤလၢအအိၣ်ဝဲအအိၣ်တ့ၢ်ဒီးကဟဲဝဲတဂၤန့ၣ်, ပှၤလၢသးနွံဖျၢၣ်လၢလီၢ်ပစိာ်မဲာ်ညါ, ကစၢ်ယ့ၣ်ၡူးခရံာ် ပှၤအုၣ်သးလၢအကလုၢ်တီ, ပှၤလၢအဂဲၤဆၢထၢၣ်ဆိလၢတၢ်သံ, ပှၤလၢအမ့ၢ်ဟီၣ်ခိၣ်စီၤပၤတဖၣ်အခိၣ်အအိၣ်န့ၣ် မ်အိၣ်ဒီးသုတက့ၢ်. ပှၤလၢအအဲၣ်ပှၤ, သ့စီကွံာ်ပတၢ်ဒဲးဘးလၢအသွံၣ်ဒၣ်ဝဲ, ဒီးပာ်ပှၤလၢအပိာ်မုၣ်အပူၤ, ဒီးပာ်ပှၤလၢပှၤလုၢ်တၢ်ဒိၣ်လၢယွၤဒီးအပၢ်မဲာ်ညါတဂၤအံၤန့ၣ်, မ်တၢ်လၤတၢ်ကပီၤ, မ်တၢ်စိတၢ်ကမီၤ အိၣ်ဒီးအစိၤစိၤဃၣ်ဃၣ်န့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤအံၤန့ၣ်, ဒ်စီၤယိၤဟၣ်သးပှၢ်ဆၢဂ့ၤအသိး, ဆၢဂ့ၤဆၢဝါဝဲအသိးန့ၣ်, တၢ်ဘျုးတၢ်ဖှိၣ်တၢ်ဃူတၢ်ဖိးလၢပကစၢ်ယ့ၣ်ၡူးခရံာ်န့ၣ်, မ်ကလီၤဘၣ်ကလၢပှဲၤလၢခရံာ်တၢ်အိၣ်ဖှိၣ်အပူၤန့ၣ်တက့ၢ်. ဒ်န့ၣ်အသိး, လၢခရံာ်တၢ်အိၣ်ဖှိၣ်အပူၤအံၤန့ၣ်, မ်ပကစၢ်ယ့ၣ်ၡူးခရံာ် ပှၤလၢပာ်ပှၤလၢအပိာ်မုၣ်အပူၤ, ပှၤလၢပာ်ပှၤလၢပှၤလုၢ်တၢ်ဒိၣ်လၢယွၤဒီးအပၢ်မဲာ်ညါအံၤန့ၣ်, မ်အဒိးဘၣ်တၢ်လၤတၢ်ကပီၤလၢခရံာ်တၢ်အိၣ်ဖှိၣ်အပူၤန့ၣ်တက့ၢ်. ချုးလဲၤဆူတၢ်ဂ့ၢ် ဒ်လံာ်စီဆှံလၢတၢ်ဖးဖျါန့ၢ်အီၤဒံးဘၣ်န့ၣ်, ယအိၣ်ဒီးတၢ်ကွဲးဖိတခါ လၢယဆိကမိၣ်လၢ ကမ့ၢ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢခရံာ်တၢ်အိၣ်ဖှိၣ်တၢ်မၤသကိးအဂီၢ်န့ၣ်လီၤ. တၢ်ကွဲးဖိတခါတဲဝဲဒၣ်ဒ်အံၤ, တၢ်သိၣ်တၢ်သီန့ၣ် နဆီတလဲအီၤသ့လီၤ. ဘၣ်ဆၣ်ပအိၣ်လၢတၢ်သိၣ်တၢ်သီအဖီခိၣ်တသ့ဘၣ်. လံာ်ထါစံးထီၣ်ပတြၢၤ 19 ဆၢဖိ 7, ဒီးလံာ် 1 ယိၤဟၣ် အဆၢဒိၣ် 5 ဆၢဖိ 3, လၢတၢ်သတြီၤက့ၤဒီးလံာ်စီဆှံ တၢ်ခံမံၤတမံၤ, တၢ်ဆၢကတီၢ်န့ၣ် နသူအီၤသ့လီၤ. ဘၣ်ဆၣ်တၢ်ဆၢကတီၢ်န့ၣ် ပပှ့ၤအီၤတန့ၢ်ဘၣ်. အဝဲန့ၣ်လံာ်အ့းဖ့းစူး အဆၢဒိၣ် 5 အဆၢဖိ 16, ဒီးတၢ်သၢမံၤတမံၤန့ၣ်, တၢ်အဲၣ်န့ၣ် နအဲၣ်ပှၤကိးဂၤဒဲးသ့လီၤ. ဘၣ်ဆၣ်နအဲၣ်အီၤခဲလၢာ်န့ၣ် တသ့ဘၣ်. မးသဲ 22 အဆၢဖိ 37, 38, လွံၢ်ထံၣ်တထံၣ်န့ၣ်, တၢ်ကူၣ်ဘၣ်ကူၣ်သ့န့ၣ် နသူအီၤခဲလၢာ်သ့လီၤ. ဘၣ်ဆၣ်နသူအီၤတသ့လၢတၢ်လီၢ်ကိးတီၤဒဲးဘၣ်. 1 စီၤပၤ အဆၢဒိၣ် 3 အဆၢဖိ 9, ယဲၢ်ထံၣ်တထံၣ်န့ၣ်, ကျိၣ်စ့န့ၣ် နပှ့ၤတၢ်ခဲလၢာ်သ့လီၤ. ဘၣ်ဆၣ် နပှ့ၤတၢ်လၢကျိၣ်စ့တသ့ဘၣ်န့ၣ် အိၣ်စ့ၢ်ကီးဝဲဒၣ်လီၤ. လံာ်ဃးကဲ အဆၢဒိၣ် 2 အဆၢဖိ 8, လံာ် 1 တံၤမသ့း 6 အဆၢဖိ 10, ဒီးဃုခါတခါအံၤန့ၣ်, တၢ်ဃံတၢ်လၤန့ၣ် နပျဲပှၤကိးဂၤဒဲးထံၣ်ဘၣ်ဝဲသ့လီၤ. ဘၣ်ဆၣ်ပှၤကိးဂၤဒဲးဟံးန့ၢ်အီၤတသ့ဘၣ်. တၢ်လၢအရ့ဒိၣ်ခဲလၢာ်အံၤ, တၢ်ပာ်ဒိၣ်ကစၢ်ယွၤ, တၢ်ကူၣ်သ့တၢ်သ့ၣ်ညါလၢယွၤမ့ၢ်အိၣ်ဒီးပှၤန့ၣ်, တၢ်ခဲလၢာ်ကဂ့ၤဒိၣ်မးလီၤ. အဝဲအံၤမ့ၢ်တၢ်ကွဲးဖိတခါ လၢပကခံကွၢ်စီၤပၤက့ၤ, ဒီးလၢတၢ်ဆိၣ်ဂ့ၤဆိၣ်ဝါ လၢတၢ်အိၣ်ဖှိၣ် လၢတၢ်မၤသကိးအဂီၢ်န့ၣ်လီၤ. တနံၤညါအံၤ လၢတၢ်ကစီၣ်အဂီၢ်အံၤန့ၣ်, ဒ်ကစၢ်ယွၤအကလုၢ်ကထါ ဒီးဘၣ်တၢ်ဖးဖျါထီၣ်ဝဲအသိးလီၤ. လံာ် 5 မိၤၡ့ အဆၢဒိၣ် 8 အဆၢဖိ 1 တုၤလၢ 11. ပဝဲပှၤကညီပလံာ်စီဆှံ ပကိးဝဲဒၣ် 1 မိၤ 2 မိၤ 3 မိၤ 4 မိၤ 5 မိၤၡ့, ကီၤလၤဝါန့ၣ် တကိးဝဲဒ်န့ၣ်ဘၣ်န့ၣ်, တကိးဝဲဒၣ် first Moses, second, third န့ၣ်, ပဝဲပှၤကညီပမၤဝဲ, ပမၤဖုၣ်ဒီး 1 2 3 4 5 မိၤၡ့, ပမၤဖုၣ်လီၤဒီး အဝဲအံၤကမ့ၢ်ဒၣ်ဝဲဒ်တၢ်ကွဲးအသိး, ဘၣ်ဆၣ်တၢ်အံၤလၢပအဲၣ်ဒိးတဲတနံၤညါအံၤလံာ် 5 မိၤၡ့ အဆၢဒိၣ် 8 1 တုၤလၢ 11 အံၤန့ၣ်, လံာ်မိၤၡ့တဘ့ၣ်ဘၣ်တဘ့ၣ်န့ၣ်, လံာ်မိၤၡ့တဘ့ၣ်န့ၣ်, တၢ်လၢလံာ်မိၤၡ့န့ၣ် ပှၤတၢ်သ့ၣ်ညါအီၤဒ်မ့ၢ် လံာ်တၢ်သိၣ်တၢ်သီ, Torah, Pentateuch, တၢ်သိၣ်တၢ်သီ, ဒီးတၢ်စံးဝဲဒၣ် တၢ်သိၣ်တၢ်သီယဲၢ်ဘ့ၣ်အံၤန့ၣ် တၢ်ဘူၣ်တၢ်ဘါသၢကလုာ်လီၤစဲၤလၢလံာ် Pentateuch, Torah အပူၤန့ၣ်လီၤ. ဒ်မ့ၢ် ဒီးခရံာ်ဖိမ့ၢ်ဂ့ၤ ဘါယွၤမ့ၢ်ဂ့ၤ Muslim မ့ၢ်ဂ့ၤ, နမ့ၢ်လဲၤဟီသရၣ် ဒီးတၢ်ယဲၢ်ဘ့ၣ်အံၤန့ၣ် တၢ်ဘါသၢကလုာ်န့ၣ် ကနၣ်ဝဲ, နၣ်ဝဲ, ကနၣ်ဝဲလီၤ. အဃိဒ်လီၤန့ၣ် လံာ် 1 မိၤၡ့တဲတၢ်ဂ့ၢ်ပာ်ဃာ်ဒီးကစၢ်ယွၤတ့လီၤပာ်လီၤတၢ် တၢ်ဒဲးဘးတၢ်သံ, ဒီးထံလုာ်ဘၢတၢ်, ဒီးပှၤဟီၣ်ခိၣ်ဖိတဖၣ် ဒီးလီၤပြံလီၤဘါကျိာ်သ့ၣ်တဖၣ်အိၣ်ဒီး ကစၢ်ယွၤဃုထၢဒီး ပှၤတဂၤ လၢခံကဲထီၣ်က့ၤပှၤတကလုာ်, ဒီးပှၤတကလုာ်လၢကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်ဒီတဖျၢၣ်အဂီၢ်, စီၤအၤဘြၤဟၣ်, စီၤအံၤစဲးဂ့ၤ, စီၤယၤကိာ်ဂ့ၤ, စီၤယၤကိာ်ဖိ 12 ဂၤ, 12 ဒူၣ်ဂ့ၤ, စီၤယိၤသး ဘၣ်တၢ်ပာ်ထီၣ်လၢ စီၤပၤခံဂၤလၢဖၤရိၤအပူၤ, ပှၤ 75 ဂၤ ဟဲနုာ်လီၤဘၣ်လၢကီၢ်အဲၤကူပတူး စီၤယိၤသးသံ 1 မိၤၡ့ကတၢၢ်လီၤ. ခီစးဆူလံာ် 2 မိၤၡ့အပူၤ, အဘၢၣ်စၢၤအိၣ်ဝဲဒၣ် 275 နံၣ်ဃၣ်ဃၣ်, တၢ်အံၤန့ၣ် ပမ့ၢ်ကွၢ်လၢအစိၤအံၤန့ၣ် ပှၤတစိၤအနံၣ် 60 န့ၣ် ပဝဲဒၣ် ပှၤ 500 ဘျဲၣ်ဃၣ်ဃၣ် တုၤလၢလံာ် 2 မိၤၡ့အပူၤန့ၣ် တဲတၢ်ဂ့ၢ်ပာ်ဃာ်ဒီး ပှၤအံၣ်စရ့လးဖိ အနံၣ် 275 နံၣ်န့ၣ် အါထီၣ်ဝံၤလီၤ. ဖၤရိၤ အဲၤကူပတူး လၢတဘျီပူၤဖျဲးလၢတၢ်သးဝံၤလီၤဒိ ခီဖျိလၢ ကစၢ်ယွၤအပှၤဃုထၢ ပှၤအံၣ်စရ့လးဖိ စီၤယိၤသး သးပ့ၤနီၣ်ဝဲဒၣ် ပှၤအံၣ်စရ့လးဖိကဲဘၣ်ကုၢ်, ကစၢ်ဃုထၢဒီးစီၤမိၤၡ့ ထုးထီၣ်ကွံာ်ပှၤအံၣ်စရ့လးဖိလၢကီၢ်အဲၤကူပတူးအပူၤ, ဆှၢဝဲဒၣ် လဲၤခီဂာ်ဖီၣ်လဲၤဂီၤတုၤလၢကစၢၢ်စံနါ လဲၤဟ့ၣ်တၢ်မၤလိာ်ဘီ 10, လံာ် 2 မိၤၡ့ဂ့ၤ ဒီးတုၤလၢလံာ် 3 မိၤၡ့န့ၣ် တဲတၢ်ဂ့ၢ်ပာ်ဃာ်ဒီးမ့ၢ်တၢ်သိၣ်လိက့ၤပှၤအံၣ်စရ့လးဖိသ့ၣ်တဖၣ် လၢကျဲလၢအဝဲသ့ၣ်ကဘၣ်လဲၤဒီးကစၢ်ယွၤ, လၢကျဲလၢကဘၣ်လဲၤလၢကစၢ်ယွၤအအိၣ်, တၢ်အိၣ်မူလၢအစီဆှံဒ်ယွၤအတၢ်ဘၣ်သးအသိး ပှၤလ့ၤဝံဖိဒူၣ်တၢ်ဃုထၢဒီး လၢကမၤယွၤတၢ်မၤတဲစီဆှံပူၤ, တၢ်လုၢ်တၢ်ပာ်တၢ်မၤဘူၣ်မၤတီၢ်သ့ၣ်တဖၣ်အဂ့ၢ်အကျိၤ, လံာ် 3 မိၤၡ့, လံာ် 4 မိၤၡ့ မ့ၢ်တၢ်ဂ့ၢ် တၢ်ကွဲးဝဲဒၣ်တၢ်စံၣ်တဲစိၤလၢပှၤအံၣ်စရ့လးဖိလၢကစၢၢ်စံနါ ဒီးလၢတၢ်ဆူမိၤအး လၢအိၣ်လၢ ယၤဒ့ၣ်ထံကျိမုၢ်ထီၣ်တခီ, အတၢ်လဲၤအံၤန့ၣ် တၢ်မၤသးသ့ၣ်တဖၣ်ဝဲဒၣ်အါ, မ့မ့ၢ် 5 မိၤၡ့န့ၣ် မ့ၢ်လံာ်တဘ့ၣ်လၢ စီၤမိၤၡ့ ကတိၤလီၤမၤလိာ်က့ၤ ပှၤအံၣ်စရ့လးဖိဘၣ်လၢ မိၤအးအတၢ်ပျီပူၤ, တၢ်ကတိၤကျၢၢ်ထံၣ်တၢ်ကတိၤလၢခံ တချုးလၢစီၤမိၤၡ့သံဒံးဘၣ်, ဒ်ပှၤသးပှၢ်တဂၤ လဲၤခီဖျိဘၣ်တၢ်ဒီး ပှၤဂီၢ်မုၢ်အံၤ အနံၣ် 40, လဲၤခီဖျိဘၣ်တၢ်ဒီးကစၢ်ယွၤ လၢအမၤတၢ်အဒိၣ် လၢအမၤတၢ်လီၤလး မ့ၢ်တၢ်အုၣ်သးလၢအဂီၢ်, အဝဲဒၣ်အတၢ်ကတိၤလၢအဖိအလံၤသ့ၣ်တဖၣ်အဂီၢ်, အတၢ်ဂ့ၢ်မိၢ်ပှၢ်အံၤန့ၣ် ဖိလံၤပှၤအံၣ်စရ့လးဖိသ့ၣ်ဧၢ, ပှၤအံၣ်စရ့လးဖိအထံကီၢ်အံၤန့ၣ် ဘၣ်တၢ်ပၢအီၤလၢကစၢ်ယွၤလီၤ. တၢ်ခံမံၤတမံၤ, ဖိလံၤပှၤအံၣ်စရ့လးဖိသ့ၣ်ဧၢ, ကစၢ်ယွၤအံၤန့ၣ်မ့ၢ် မ့ၢ်သုစီၤပၤလီၤ. ပှၤအံၣ်စရ့လးဖိသ့ၣ်ဧၢ, တၢ်သိၣ်တၢ်သီလၢသုဂီၢ်အံၤန့ၣ် ဟဲလၢကစၢ်ယွၤလီၤ. အဝဲအံၤန့ၣ် မ့ၢ်ပှၤသးပှၢ်တဂၤ, မ့ၢ်ပၢ်မ့ၢ်ဖုတဂၤ ကသံပူၤလီၤလီၤ. ပဝဲဒ်မ့ၢ်ပကသံဘူးဒီးတဘူးဒီးလၢပတသ့ၣ်ညါဘၣ်. ဘၣ်ဆၣ်ယနာ်လၢပှၤလၢ ကလဲၤပူၤကွံာ်ဟီၣ်ခိၣ်တဂၤအံၤန့ၣ် အတၢ်တဲယုာ်မၤလိာ်က့ၤပှၤလၢခံကစိၤန့ၣ် ကမ့ၢ်ဒၣ်ထဲတၢ်အမ့ၢ်အတီ, ကမ့ၢ်ဒၣ်ထဲတၢ်အနီၢ်နီၢ်, တၢ်လၢ အဆၢလၢအဖိလံၤသ့ၣ်တဖၣ်ကဒိးန့ၢ်ဘၣ်ဝဲ ကကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. ဒီးအတၢ်စံးတၢ်ကတိၤအံၤန့ၣ် မ့မ့ၢ်လၢဖိလံၤသ့ၣ်တဖၣ်အံၤအဂီၢ်အံၤန့ၣ် ပှၤအံၣ်စရ့လးဖိသ့ၣ်ဧၢ, သုဘၣ်မ့ၢ်ပှၤလၢပာ်စီဆှံဒီးသုသးလၢကစၢ်ယွၤအဂီၢ်လၢလၢဆ့ဆ့. ဖိလံၤပှၤအံၣ်စရ့လးဖိသ့ၣ်ဧၢ, သုကဘၣ်မ့ၢ်ပှၤလၢအစူၢ်ဒိကနၣ်ကစၢ်ယွၤအကလုၢ်. ဖိလံၤပှၤအံၣ်စရ့လးဖိသ့ၣ်ဧၢ, သုကဘၣ်မ့ၢ်ပှၤလၢညိကွံာ်ကစၢ်အကလုၢ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲအံၤ မ့ၢ်စီၤမိၤၡ့အတၢ်မၤလိာ်လၢလံာ်မိၤၡ့ဒီတဘ့ၣ်အပူၤ လၢပကျၢၢ်ထံၣ်က့ၤတၢ်ဂ့ၢ်န့ၣ်လီၤ. ဒီးတၢ်ဂ့ၢ်လၢပကဒုး ဘူးထီၣ်က့ၤအီၤ လၢအမ့ၢ်တနံၤညါအံၤ လံာ်စီဆှံလၢဘၣ်တၢ်ဖးအီၤအံၤန့ၣ် ပကဟံးန့ၢ်တၢ်မၤလိ လၢလံာ်ယဲၢ်မိၤၡ့အဆၢဒိၣ် 8 အဆၢဖိ 1 တုၤလၢ 11 အံၤန့ၣ်, တၢတမံၤန့ၣ် ပလံာ်စီဆှံမ့ၢ်အိၣ်ဒီးပကွၢ်သတြီၤသ့စ့ၢ်ကီး, ယဲၢ်မိၤၡ့အဆၢဒိၣ် 8 အဆၢဖိ 1, ကယဲၢ်တၢ်မၤလိာ်လၢယမၤလိာ်နၤလၢ မုၢ်မဆါတနံၤအံၤ သုဘၣ်ဒိးန့ၢ်, ဒီးမၤဒ်သိးသုကမူ, ဒီးအါထီၣ်, ဒီးလဲၤနုာ်, ဒီးမၤန့ၢ်ထံဂိာ်ကီၢ်ဂိာ်လၢယွၤဆိၣ်တၢ်ဒီးသုပၢ်တဖၣ်အဂ့ၢ်န့ၣ်လီၤ. တၢ်တၢတမံၤ လၢပကဟံးန့ၢ်တၢ်မၤလိာ်လၢလံာ်စီဆှံတတီၤအံၤန့ၣ်, တၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤ သုဘၣ်ဒိးန့ၢ်, တၢ်တၢတမံၤဒိးန့ၢ် မ့မ့ၢ်လၢ Good News Translation အပူၤန့ၣ် သုဒၣ်တၢ်ကတိၤလၢ obey faithfully, ဒိးန့ၢ် ဒ်သိးသုကမူ, ဒီးသုကအါထီၣ်, သုကလဲၤနုာ် ထံဂိာ်ကီၢ်ဂိာ်လၢကစၢ်ယွၤကတဲာ်ကတီၤအဂီၢ်န့ၣ် သုဘၣ်ဒိးန့ၢ်. ပှၤအံၣ်စရ့လးဖိ ဘၣ်တၢ်ဆှၢကဒီးလၢစီၤယိၤၡူ ခီဂာ်ထံကျိယၢ်န့ၣ် ကဘၣ်လဲၤနုာ်လီၤလၢ ကီၢ်ကနၤအံၤ ကီၢ်တၢ်စံးပာ်, ဖဲန့ၣ်ပှၤအိၣ်ဝဲဒၣ်အါကလုာ်, ပှၤအနးဖိ, ပှၤအၤမလ့းဖိ, ပှၤဃ့သးဖိ, ပှၤယဘူၣ်ဖိ, ပှၤအမိၢ်ဖိ, ပှၤကနၤဧၣ်ဖိ, လံာ်စီဆှံတဲဒၣ် ကီၢ်ကနၤဧၣ်ဖိန့ၣ် စီၤပၤဝဲဒၣ် 31 ဂၤ, ဒီးဝ့ၢ်တဖၣ်န့ၣ်အိၣ်ဒီးအခိၣ်ဒူ, ခီပညီန့ၣ် တုၤမ့ၢ်လၢဝ့ၢ် အိၣ်ဒီးအခိၣ်ဒူအံၤန့ၣ် ပှၤလၢအိၣ်လၢဝ့ၢ်ပူၤ ပှၤပၢတၢ်တဖၣ်အံၤ အိၣ်ဒီးအတၢ်ကတဲာ်ကတီၤ, အိၣ်ဒီးအတၢ်ပၢတၢ်ဆှၢ, အိၣ်ဒီးအတၢ်ရဲၣ်တၢ်ကျဲၤ အဝဲၤကျိၤသ့ၣ်တဖၣ်အကလုာ်ကလုာ်လီၤ. ကစၢ်ယွၤမၢအလဲၤနုာ်ဒီးမၤန့ၢ်ဝဲဒၣ် ကီၢ်ကနၤဧၣ်အံၤလီၤ. မ့ၢ်ပှၤအံၣ်စရ့လးဖိန့ၣ်မ့ၢ်မတၤလဲၣ်. လၢအဲၤကူပတူးမ့ၢ်ကုၢ် ဒီးဟးဒၣ်ဝ့ၤဝီၤဒၣ်အနံၣ် 40 လီၤ. တမ့ၢ်ပှၤသုးဖိ, တမ့ၢ်မၤလိဘၣ်တၢ်ဒုးသုးဒုးသ့ၣ်ဘၣ်. ဘၣ်ဆၣ်တၢ်တမံၤလၢအဝဲသ့ၣ်အဂီၢ်အံၤန့ၣ် ယွၤမ့ၢ်ကစၢ်, ယွၤမ့ၢ်ပှၤလၢအဆှၢအဝဲသ့ၣ်, ယွၤမ့ၢ်ပှၤလၢအအၢၣ်လီၤတၢ်ဒီးအဝဲသ့ၣ်လီၤ. ဖဲလၢကလဲၤနုာ်ဝဲဒၣ်လၢကီၢ်ကနၤဧၣ်ပူၤ ဝ့ၢ်အဆိကတၢၢ်တဖၣ်န့ၣ် ဝ့ၢ်ယရံၤဃိလီၤ. ဝ့ၢ်အိၣ်ဒီးအခိၣ်ဒူလီၤ. ကစၢ်ယွၤစံးဘၣ်စီၤယိၤၡူ လဲၤတရံးဝ့ၢ်န့ၣ် တနံၤတဝီ တနံၤတဝီ, ဃုသီတသီ တရံး, နွံဝီ ဃုဝီ နွံဝီဒီးကီၢ်သတြီၤဖးဒိၣ်. ကစၢ်ယွၤမၤလိာ် ပှၤအံၣ်စရ့လးဖိတဖၣ် ဒိကနၣ်ဒိးန့ၢ်မၤထွဲ ဝ့ၢ်မ့ၢ်အိၣ်ဒီးအခိၣ်ဒူသနာ်က့န့ၣ် ခီဖျိတၢ်ဒိးန့ၢ်တၢ်ဒိကနၣ် မၤဒ်ယွၤစံးဘၣ်အီၤအသိးအဃိန့ၣ်, မ့ၢ်အိၣ်ဒီးအခိၣ်ဒူသနာ်က့န့ၣ် ယွၤမၤတၢ်လီၤလးလၢအဝဲသ့ၣ်အဂီၢ် မၤန့ၢ်မၤနၢၤဝဲဒၣ်လီၤ. ကစၢ်ယွၤ စံးဘၣ်စီၤယိၤၡူ, ဝ့ၢ်ယရံၤဃိ မ့ၢ်ဝ့ၢ်လၢဘၣ်ဆိၣ်အၢလၢကစၢ်ယွၤလီၤ. တၢ်လၢဘၣ်ဃးဒီးဝ့ၢ်ယရံၤဃိ အတၢ်ဖိတၢ်လံၤ အတၢ်ပီးတၢ်လီ အဆၣ်ဖိကီၢ်ဖိ အတၢ်ထူးတၢ်တီၤ ဟံးနီတမံၤတဂ့ၤ. မ့ၢ်တၢ်ဆိၣ်အၢတၢ်ဆိၣ်ဃီၣ်လၢကစၢ်ယွၤ. ဒ်န့ၣ်အသိးစီၤယိၤၡူစံးဝဲဒၣ်, ပှၤလၢ အပာ် ဖိခွါဝဲၢ်ကိးကဘၣ်သံ, အပာ်လီၤဝဲဒၣ်အသးဒီးဖိသဒါတဖၣ် ယွၤအတၢ်ဆိၣ်ဂီၤ, ယွၤအပှၤဃုထၢတၢ်ဆိၣ်ဂီၤ, ဘၣ်ဆၣ်လၢအကျါန့ၣ် ပှၤအိၣ်တဂၤ, စီၤဃၤကၤ ထံၣ်ဝဲဒၣ်ဘၤဘူလိၣ်အဆ့, ဖဲန့ၣ်န့ၣ် စိၤဆၢကတီၢ်န့ၣ် ဘၤဘူလိၣ်မ့ၢ်ဘိးဘၣ် အဆ့ကၤဒုးကဂ့ၤလီၤ. မ့မ့ၢ်ခဲဒုး ကမ့ၢ်ဒီးဆ့ကၤလၢအိၣ်ဒီးပြဲၤ, ပမ့ၢ်ကၤအီၤန့ၣ် ပှၤ ဘၤဘူလိၣ်အဆ့ဖးထီတဘ့ၣ်, ဟံးန့ၢ်ဝဲဒၣ်ဆ့ၡက့လးန့ၣ် 200, ထူၡက့လး 50, ပှၤတထံၣ်ဘၣ်, ဆိကမိၣ်ဝဲဒၣ်, ဘၣ်ဆၣ်ဒီး ကစၢ်ယွၤထံၣ် ကစၢ်ယွၤသ့ၣ်ညါ တၢ်လၢစီၤဃၤကၤမၤဝဲဒၣ်န့ၣ်လီၤ. တုၤမ့ၢ်လၢကဘၣ်လဲၤကဒီးဝ့ၢ်ကဲအံၤန့ၣ် ဆံးဆံးဖိလီၤ. စီၤယိၤၡူတဲဝဲဒၣ် လဲၤထီၣ်တၢ်ပှၤအဂၤ 30 လီၤ. လဲၤထီၣ်တၢ်ပှၤအဂၤ 3000 လီၤ. တလိၣ်လဲၤထီၣ်ခဲလၢာ်ဘၣ်. ဘၣ်ဆၣ်တုၤမ့ၢ်အဝဲသ့ၣ်လဲၤထီၣ်အံၤန့ၣ် ဘၣ်ဃၣ်ကွံာ်ဝဲဒၣ်, ဘၣ်သံဝဲဒၣ်န့ၣ်လီၤ. တၢ်အဝဲအံၤန့ၣ် ကစၢ်ယွၤဒီးအကလုၢ်ကထါ လၢပကတိၤန့ၣ် ဒီးလၢထီၣ်ပှဲၤထီၣ်ဝဲအဂီၢ်လီၤ. နမ့ၢ်တိၢ်န့ၣ် ကတိၤဒၣ်ဝဲဆံးအါ, ကစူၢ်ဒၣ်ဝဲဆံးစူၢ်, ကစၢ်ယွၤအိၣ်ဒီးနၤ နမၤန့ၢ်အီၤသ့လီၤ. ဘၣ်ဆၣ် နမ့ၢ်တဒိကနၣ်ဘၣ်အီၤဘၣ်န့ၣ် အဝဲအံၤ နတအါထီၣ်ဘၣ်. နမ့ၢ်တိၢ်န့ၣ် နကမူဒီးနကအါထီၣ်လီၤ. တၢ်ခံမံၤတမံၤ အဆၢဖိ 2 န့ၣ် ဒီးနဘၣ်သ့ၣ်နီၣ်ထီၣ်က့ၤကျဲဒီဘိညါ, ယွၤနကစၢ်ဒုးလဲၤနၤအနံၣ် 40 လၢပှၢ်မုၢ်ကနၢ, ဒ်သိးကဒုးဆီၣ်လီၤနသး, ဒ်သိးကမၤကွၢ်နၤ, နကတိၤန့ၢ်အတၢ်မၤလိာ်တတိၤန့ၢ်ဘၣ်လဲၣ်န့ၣ်, ဒ်သိးကသ့ၣ်ညါတၢ်အိၣ်လၢနသးကံၢ်ပူၤလီၤ. သ့ၣ်နီၣ်ထီၣ်က့ၤ, စီၤမိၤၡ့ဒုးသ့ၣ်နီၣ်ထီၣ်က့ၤအဖိအလံၤသ့ၣ်တဖၣ်, အဝဲဒၣ်တၢ်ဆၢကတီၢ်တအိၣ်အါလၢအဂီၢ်လၢၤဘၣ်. တိၢ်န့ၢ်ဖိသ့ၣ်လံၤသ့ၣ်ဧၢ, သ့ၣ်နီၣ်ထီၣ်က့ၤ, ကစၢ်ယွၤဆှၢသုကျဲဒီဘိညါ အနံၣ် 40, မုၢ်ဆါခီတၢ်အၢၣ်, မုၢ်နၤခီမ့ၢ်အူထူၣ်, သုဆ့ကၤတလီၢ်လံၤဘၣ်, သုခီၣ်တညီၣ်လီၤဘၣ်. ဆိကမိၣ်ဒီးသ့ၣ်နီၣ်ထီၣ်က့ၤတၢ်အံၤ, ဒ်သိးဒီးအကဒုးဆီၣ်လီၤသုသး, လၢသုကမ့ၢ်ပှၤလၢဆီၣ်သးလၢကစၢ်ယွၤအမဲာ်ညါန့ၣ်တက့ၢ်. ပှၤအံၣ်စရ့လးဖိ အိၣ်ဘၣ်လၢကီၢ်အဲၤကူပတူးပူၤ, မ့မ့ၢ်သနာ်က့ပုၢ်န့ၣ် အီၣ်ဘၣ်ပသၢသကျၢတၢ်ဖံးတၢ်ညၣ် အီၣ်ဘၣ်အီဘၣ်လီၤ. လၢပှၢ်မုၢ်ကနၢအနံၣ် 40 ပူၤအံၤန့ၣ် တအီၣ်ဘၣ်တၢ်ဖံးတၢ်ညၣ်ဘၣ်, ကဒူးကဒ့ၣ်တၢ်အဲၣ်ဒိးက့ၤ, တအီၣ်ဘၣ်အီဘၣ်ဝံၤဘဲဘဲဘၣ်, ကဒူးကဒ့ၣ်တၢ်, ကဒူးကဒ့ၣ်တၢ်ဝံၤလီၢ်ခံန့ၣ် တဝံၤဖဲန့ၣ်ဘၣ်, အဲၣ်ဒိးက့ၤ တၢ်အံၤန့ၣ်မ့ၢ်ပှၤအံၣ်စရ့လးဖိအတၢ်အိၣ်မူ, အဲၣ်ဒိးက့ၤကဒါက့ၤ, အဲၣ်ဒိးက့ၤကဒါက့ၤ. အဝဲသ့ၣ်အနံၣ် 40 လၢတၢ်ဆီၣ်လီၤသးအပူၤန့ၣ်, အဝဲသ့ၣ်ဘၣ်အီၣ်ဝဲဒၣ်ကိၣ်မၤနၤ, ကိၣ်မၤနၤတထံၣ်ဘူးဝဲနီတဘျီဘၣ်, တသ့ၣ်ညါဘၣ်ဝဲနီတဘျီဘၣ်, ဘၣ်ဆၣ်အီၣ်ဝဲ, ဒီးတသံဘၣ်မူဒံး, လဲၤခီဖျိနံၣ် 40 တီၢ်ပူၤ မၤန့ၢ်မၤနၢၤဒၣ်. အဃိဒီးတၢ်အံၤန့ၣ်ပာ်ဖျါဒီး ပှၤကညီအံၤန့ၣ် တမူဝဲဒၣ်လၢကိၣ်လၢတၢ်အီၣ်တၢ်အီဘၣ်, မ့ၢ်တၢ်ကတိၤလၢဟဲထီၣ်ဒၣ်လၢကစၢ်ယွၤအထးခိၣ်လီၤ. မ့မ့ၢ်ကစၢ်ယ့ၣ်ၡူးခရံာ်အံၤန့ၣ် ဖဲလံာ်ယိၤဟၣ် 4:31 တၢ်အီၣ်အံၤန့ၣ် မ့ၢ်ဒၣ်ဖဲဒၣ်ယကမၤဒ်ပၢ်ယွၤလၢမူခိၣ်အတၢ်ဘၣ်သး, ဒီးမၤအီၤတုၤအလၢအပှဲၤအဝံၤတစုန့ၣ်လီၤ. အဝဲအံၤန့ၣ် အါစုအါဘျီ ပဘၣ်သး ပသူၣ်လီသးကွံတၢ်အါန့ၢ်ဒံးတၢ်လၢပလိၣ်ဘၣ်ဒံး, တၢ်အံၤန့ၣ် တမ့ၢ်တၢ်လၢအပာ်ဖျါဒီး ပတၢ်ဆီၣ်လီၤပသး လၢပကဃုထံၣ်န့ၢ်က့ၤ ယွၤအတၢ်ဘၣ်သးန့ၣ်ဘၣ်. တၢ်ခံမံၤတမံၤ ဒ်သိးအကမၤကွၢ်နၤ လၢနကတိၤန့ၢ်အတၢ်မၤလိာ်ဒီး နတတိၤန့ၢ်ဘၣ်အီၤလဲၣ်. သ့ၣ်နီၣ်ထီၣ်က့ၤ လၢနကဆီၣ်လီၤသးလၢကစၢ်အမဲာ်ညါ, ပတၢ်အိၣ်မူန့ၣ်မ့ၢ်ဒၣ်ယွၤအဘျုးအဖှိၣ်, ပတမူလၢတၢ်အီၣ်တၢ်အီ လၢတၢ်သူၣ်လီသးကွံပူၤဘၣ်, မ်ပမူလၢယွၤအတၢ်ဘၣ်သး ဒ်ယွၤအဘျုးအဖှိၣ်လၢဘၣ်ပှၤ. တၢ်ခံမံၤတမံၤသ့ၣ်နီၣ်ထီၣ် လၢအကမၤကွၢ်နၤ, ယွၤမၤကွၢ်နၤ လၢနတၢ်အိၣ်မူပူၤ, ယွၤမၤကွၢ်ပှၤအံၣ်စရ့လးဖိဒ်လဲၣ်. ဖဲလၢ စီၤမိၤၡ့မၢဝဲဒၣ် ပှၤ 12 ဂၤ, လၢ 12 ဒူၣ်အခၢၣ်စး လဲၤကွၢ်ဝဲဒၣ်ကီၢ်ကနၤအၣ်, ဟဲက့ၤပာ်ဖျါဝဲဒၣ်, မ့ၢ်လီၤ ပလဲၤပထံၣ်, ပသ့ၣ်ညါ တၢ်အီၣ်တၢ်အီ လၢပှဲၤ တၢ်လုၢ်ထံကနဲစီစပံးသၣ် သ့ၣ်စၤယံၤသ့ၣ်တဖၣ် ဘၣ်ဆၣ်ဒီးပှၤအိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ပှၤအနီၢ်ဒိၣ်, မ့ၢ်ပှၤအနီၢ်ထီ, မ့ၢ်ပှၤအဂံၢ်ဆူၣ်, မ့ၢ်ဝ့ၢ်အိၣ်ဒီးစီၤလိၣ်စီၤပၤသ့ၣ်တဖၣ် အဃိဒီး ပှၤ 12 ဂၤလဲၤ, ပှၤအဂၤ 10 ဟဲက့ၤတဲဝဲဒၣ် စီၤမိၤၡ့ဧၢ, စီၤယိၤၡူဧၢ, စီၤမိၤၡ့ဧၢ, ပမ့ၢ်လဲၤတအိၣ်ဒၣ် ပကလဲၤသံလီၤ. ဒီးတၢ်လၢအအိၣ်ဒီးပှၤန့ၣ် ကကဲထီၣ်ပှၤအတၢ်လီၤ. တဂ့ၤပလဲၤဘၣ်. တုၤလၢအတဲထီၣ်ဝဲဒ်န့ၣ်န့ၣ်, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ကဒုးကဒ့ၣ်တၢ်န့ၣ် စီၤမိၤၡ့ဧၢ, စီၤမိၤၡ့ဧၢ, ကက့ၤကဒါက့ၤဒီးလီၤ. ဖဲန့ၣ်န့ၣ် ပှၤခံဂၤထဲခံဂၤလီၤ. လၢမ့ၢ်စီၤယိၤၡူဒီးစီၤကၤလ့းန့ၣ် ဂဲၤဆၢထၢၣ်စံးဝဲဒၣ်, ကစၢ်ယွၤမ့ၢ်အိၣ်ဒီးပှၤန့ၣ် ပလဲၤဒီးပမၤန့ၢ်အီၤသ့န့ၣ်လီၤ. တၢ်အံၤန့ၣ် မ့ၢ်တၢ်လၢအတာ်တၢ်ဒီး စီၤမိၤၡ့ဖးဒိၣ်ညါ. ပမ့ၢ်ဘၣ်ကွၢ်ဒ်မုၢ်မဆါတနံၤညါအံၤ တၢ်ပၢတၢ်ဆှၢအသိးန့ၣ် ပစံးလၢ democracy လီၤ. 12 ဂၤ အဂၤ 10 ထဲခံဂၤ, နမ့ၢ်အိၣ်ဘၣ်လၢစီၤမိၤၡ့အလီၢ်အံၤန့ၣ်, တၢ်မ့ၢ်တၢ်တီ ဒ်ယွၤအတၢ်အၢၣ်လီၤအီလီၤ လၢအပှၤဂီၢ်မုၢ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအံၤန့ၣ်, နမ့မ့ၢ်ခိၣ်နၢ်အံၤန့ၣ် နကမၤဒ်လဲၣ်. စီၤမိၤၡ့ ယနာ်လၢအဝဲ အါဂ့ၤစှၤဂ့ၤန့ၣ် အဝဲသ့ၣ်နီၣ်ထီၣ်ဒၣ် ကစၢ်ယွၤအတၢ်အၢၣ်လီၤလၢ အၢၣ်လီၤတၢ်ဒီးပပၢ်တဖၣ် လၢကီၢ်အံၤန့ၣ်မ့ၢ်ကီၢ်လၢကစၢ်ယွၤစံးပာ်တ့ၢ်လၢ ပဝဲသ့ၣ်တဖၣ် ပကဒိးန့ၢ်ဘၣ်အဂီၢ်အဃိလီၤ. စီၤမိၤၡ့ ဃုထၢယွၤအတၢ်ဘၣ်သါန့ၣ်လီၤ. ကစၢ်ယွၤလီၣ်ဖျါအီၤသး, ပှၤ 20 ဆူဖီခိၣ် တလဲၤန့ၢ်ဘၣ်, 20 ဆူဖီလာ် ကလဲၤန့ၢ်ဘၣ်လၢကီၢ်တၢ်စံးပာ်လီၤ. သ့ၣ်နီၣ်ထီၣ်က့ၤ လၢနကဆီၣ်လီၤနသး, သ့ၣ်နီၣ်ထီၣ်က့ၤ တၢ်မၤကွၢ်လၢတၢ်လဲၤဖီခိၣ်, ဃုထံၣ်သ့ၣ်ညါက့ၤ ယွၤအတၢ်ဘၣ်သး, သ့ၣ်နီၣ်ထီၣ်က့ၤယွၤအတၢ်အၢၣ်လီၤလၢနဂီၢ်လၢပဂီၢ်န့ၣ်တက့ၢ်. တၢ်အကတၢၢ်တမံၤ တုၤနလဲၤတုၤဖဲအဆၢဖိ 10 န့ၣ် တုၤနအီၣ်တၢ်ဒီးပျဲအီၣ်တၢ်ဒီး နဘၣ်စံးထီၣ်ပတြၢၤယွၤနကစၢ် လၢထံအဝဲကီၢ်အဂ့ၢ်လၢအဟ့ၣ်လီၤနၤအဃိန့ၣ်တက့ၢ်. တုၤပအီၣ်တၢ် ပပျဲအီၣ်တၢ် တုၤတၢ်လၢအိၣ်လၢပှဲၤလၢပဂီၢ်န့ၣ် ပသုတသးပ့ၤနီၣ် ပကစၢ်ယွၤ လၢပကစံးဘျုးစံးထီၣ်ပတြၢၤန့ၣ်တက့ၢ်. အါစုအါဘျီ ပတၢ်လဲၤခီဖျိပူၤန့ၣ် တၢ်ကီတၢ်ခဲန့ၣ် ပကွၢ်ဆၢၣ်မဲာ်အီၤ, ပအိၣ်ဒီး ပတၢ်သန့ၤသးလၢကစၢ်ယွၤ, တၢ်ကီတၢ်ခဲလၢပလဲၤခီဖျိပကွၢ်ဆၢၣ်မဲာ်န့ၣ် ပအိၣ်ဒီး ပတၢ်သန့ၤလၢကစၢ်ယွၤ, ဘၣ်ဆၣ်တၢ်ဘီၣ်တၢ်ညီ တၢ်မုာ်တၢ်ခုၣ်ဆၢကတီၢ်အံၤ လၢပကွၢ်ဆၢၣ်ပလဲၤခီဖျိအံၤန့ၣ် ပသးပ့ၤနီၣ်ကစၢ်ယွၤ အဃိဒီးတၢ်အံၤန့ၣ် ဖဲတုၤလၢထံတဘ့ၣ်ကီၢ်တဘ့ၣ်အံၤန့ၣ် ပနၢ်ဟူဘၣ် ဖိလံၤ တၢ်အိၣ်ဖှိၣ်ဖိ ဟံၣ်ဖိဃီဖိသ့ၣ်တဖၣ် တၢ်ဘီၣ်တၢ်ညီ အတၢ်လဲၤခီဖျိအံၤန့ၣ် လဲၤခီဖျိဝဲဒၣ်တသ့ဘၣ်တအိၣ်ဝဲဒၣ်အါမးလီၤ. တၢ်ကီတၢ်ခဲအတၢ်လဲၤခီဖျိလၢဒဲကဝီၤပူၤန့ၣ် ပလဲၤခီဖျိဟံၣ်ဖိဃီဖိ ပှဲၤတၢ်သးခုလီၤ. ဒ်န့ၣ်အသိး ယဆၢဒီးယနာ်လၢ တၢ်မုာ်တၢ်ခုၣ် တၢ်ဘီၣ်တၢ်ညီလၢထံတဘ့ၣ်ကီၢ်တဘ့ၣ် လၢပလဲၤခီဖျိအံၤန့ၣ် မ်ပဝဲယွၤအပှၤ ခရံာ်ဖိဟံၣ်ဖိဃီဖိတဖၣ် ပကလဲၤခီဖျိစ့ၢ်ကီးလၢ တၢ်သးခုလၢတၢ်သန့ၤသးလၢကစၢ်ယွၤအပူၤန့ၣ်တက့ၢ်. အဃိဒီးတနံၤညါအံၤ လၢကရၢနံၤ ခရံာ်အတၢ်အိၣ်ဖှိၣ် အတၢ်စံးဘျုးစံးဖှိၣ် ဃုနံၣ်အံၤန့ၣ် ကစၢ်ယွၤအကလုၢ်ကထါလၢပဒုးသ့ၣ်နီၣ်လိာ်သကိးပသး လၢကဒုးဖုးသံထီၣ်ဒီးပှၤ လၢပတၢ်အိၣ်ဖှိၣ်လၢအိၣ်လီၤတဲာ်လၢပကဘၣ်လဲၤဒီးခီဖျိကဒီးခါဆူညါအံၤန့ၣ် တၢ်တၢတမံၤ တိၢ်နီၣ် တိၢ်နီၣ်ဒိကနၣ် ကစၢ်ယွၤအကလုၢ်လၢတၢ်သူၣ်တီသးရၤအပူၤ သ့ၣ်နီၣ်ဒီး ကစၢ်ယွၤ လၢပကဆီၣ်လီၤပသးလၢအခီၣ်ထံးမဲာ်ညါ အတၢ်ဆိၣ်ဂ့ၤဆိၣ်ဝါလၢဘၣ်ပှၤ သ့ၣ်နီၣ်ဒီး ယွၤအတၢ်မၤကွၢ်အံၤ ဒ်သိးဒီး ပကသ့ၣ်နီၣ်လၢအတၢ်အၢၣ်လီၤအီၤလီၤ, လၢပကလဲၤတုၤဒီးဒိးန့ၢ်ဘၣ်အဂီၢ်, လၢခံကတၢၢ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အဂီၢ် လၢသုဂီၢ်န့ၣ်လီၤ.